ပှၤဒိကနၣ်တၢ်ဖိခဲလၢာ်သ့ၣ်ဧၢ, အဆိဆၢဂ့ၤဆၢဝါဘၣ်သုကိးဂၤ, မ်သုကဘၣ်မုာ်ထီဘိတက့ၢ်. တၢ်ကစီၣ်လၢသုကနၢ်ဟူဘၣ်ခဲအံၤမ့ၢ်ဝဲ မုၢ်တြီၢ် news န့ၣ်လီၤ. ဝံသးစူၤအခိၣ်ဒိကနၣ်ဘၣ်အီၤတက့ၢ်. ဂီၤနံၤဟါနၤလၢအဂ့ၤ, ဒီပုၢ်ဝဲၢ်ပှၤဒိကနၣ်တၢ်ဖိကိးဂၤဒဲး, တနံၤညါအံၤ တၢ်ကစီၣ်လၢပကဒုးသ့ၣ်ညါသုန့ၣ် မ့ၢ်ဝဲ ပယီၤသုးဒီး BGF သုးဟဲနုာ်လီၤ ဟူးဂဲၤအါထီၣ်လၢမုၢ်တြီၢ်ကီၢ်ရ့ၣ်သုးက့ 5 ဟီၣ်ကဝီၤပူၤ. ခီဖျိလၢပယီၤသုးမီၤစိရိၤလၢအဟံးန့ၢ်စုာ်ဝဲဒၣ်တၢ်စိတၢ်ကမီၤတဖုအံၤ ဟဲထီၣ်ဟူးဂဲၤဆှၢအါထီၣ်အပှၤဂံၢ်ဘါ, ပာ်ဃုာ်ဒီး BGF အပှၤလၢအဘၣ်တၢ်တီခိၣ်ရိၣ်မဲအီၤလၢ မီၤဆံးသူး လၢအမ့ၢ်ပယီၤအပျဲၢ်တဖၣ် ဆှၢအါထီၣ်စ့ၢ်ကီးဒီးတၢ်ပီးတၢ်လီအကလုာ်ကလုာ်အဖီခိၣ်, တၢ်ခးလိာ်သးကဲထီၣ်ဒီးကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ် KNLA သုးက့ 5 အပှၤအဂ့ၢ်န့ၣ် KNU မုၢ်တြီၢ်ကီၢ်ရ့ၣ်တၢ်ကစီၣ်စံးဝဲဒၣ်န့ၣ်လီၤ. တလါအံၤ လါအီကူး 11 သီ 2021 နံၣ် အတီၢ်ပူၤ ခီဖျိလၢပယီၤသုးဒီး BGF သုးတဖၣ် ပာ်ဖှိၣ်ထီၣ်လိာ်အသး နုာ်လီၤဟူးဂဲၤဆှၢအါထီၣ်အပှၤဂံၢ်ဘါ သိလ့ၣ်လွံၢ်ပာ် 30 ခိၣ် လၢမုၢ်တြီၢ်ကီၢ်ရ့ၣ်သုးက့ 5 ဟီၣ်ကဝီၤပူၤအဃိ, တၢ်ခးလိာ်သးကဲထီၣ်ဝဲလၢလီၢ်ကဝီၤ KNLA အသုးကိးနံၤ အမဲာ်ညါ ခီဖျိလၢပယီၤသုးမီၤစိရိၤခးလီၤကျိဖးဒိၣ်တလီၢ်လီၢ်လၢထံဖိကီၢ်ဖိကမျၢၢ် တၢ်ဖံးအီၣ်မၤအီၣ်အလီၢ် တကးဒံးဘၣ် ဒိၣ်လီၤဃုာ်ဒီးမ့ၣ်ပိၢ်အဃိ လီၢ်ကဝီၤဖိတဖၣ် အတၢ်ဘၣ်ဒိဘၣ်ထံးအိၣ်ဝဲအဂ့ၢ်န့ၣ် မုၢ်တြီၢ်ကီၢ်ရ့ၣ်တၢ်ကစီၣ်စံးဝဲဒၣ်န့ၣ်လီၤ. ဒီးလၢတၢ်ဒုးကဲထီၣ်ဒီးပယီၤသုးမီၤစိရိၤအံၤအဖီခိၣ်, လီၢ်ကဝီၤခိၣ်နၢ်လၢတအဲၣ်ဒိးပာ်ဖျါအမံၤတဂၤစံးဝဲ, ခီဖျိလၢပယီၤသုးသ့ၣ်တဖၣ်ဟဲနုာ်လီၤလၢ ပဟီၣ်ကဝီၤပူၤ ဒီးဆှၢအါထီၣ်ဝဲအပှၤဂံၢ်ဘါ, မၤဝဲတၢ်ဒုးတၢ်ယၤအတၢ်ဟူးတၢ်ဂဲၤအဃိ, တၢ်ဒုးကဲထီၣ်ဝဲတလီၢ်လီၢ်လီၤ. အဝဲသ့ၣ်မ့ၢ်တဟဲထီၣ်လၢပဟီၣ်ကဝီၤပူၤဘၣ်န့ၣ် တမ့ၢ်လၢတၢ်ခးလိာ်သး ကကဲထီၣ်ဒီးအဝဲသ့ၣ်ဘၣ်. ပဖီၣ်တၢ်စုကဝဲၤအံၤ ဒ်သိးပကဒီသဒၢဝဲဒၣ်ကမျၢၢ်ထံဖိကီၢ်ဖိအဂီၢ်လီၤ. အဝဲသ့ၣ်ဟဲနုာ်လီၤဒီးပဘၣ်ခီဆၢအီၤလီၤ. ပမ့ၢ်တခီဆၢထီဒါအီၤဘၣ်န့ၣ် ပထံဖိကီၢ်ဖိတဖၣ် ကဖံးအီၣ်မၤအီၣ်လဲၤက့ၤဝဲအဂီၢ်တမ့ၢ်တၢ်ညီဘၣ်. အဃိန့ၣ် တၢ်ဒုးတၢ်ယၤဘၣ်ကဲထီၣ်ဝဲဒၣ်လၢသုးက့ 5 မုၢ်တြီၢ်ကီၢ်ရ့ၣ်ဟီၣ်ကဝီၤပူၤကိးနံၤဒဲးအဂ့ၢ်န့ၣ် အဝဲဒၣ်စံးဝဲဒၣ်န့ၣ်လီၤ. ဖဲလါအီကူး 11 သီ 2021 နံၣ် မုၢ်ဆါခီ 12 နၣ်ရံၣ် အမံးနံး 50 အဆၢကတီၢ် KNLA သုးက့ 5 အပှၤဘၣ်သဂၢၢ်ခးလိာ်အသးဒီးပယီၤသုး ဖဲဒွဲၣ်လိကီၢ်ဆၣ် မးထီကရူၢ် ထွံၣ်သ့အုၣ်ဒီးမးထီဘၢၣ်စၢၤတဘျီ, တနံၤဃီဖဲဟါလီၤခီ 1 နၣ်ရံၣ် 15 မံးနံး တၢ်ဒုးကဲထီၣ်ကဒီးဝဲတဘျီ, မၤကဒီးဖဲဟါခီ 3 နၣ်ရံၣ် 40 တၢ်ခးလိာ်သးကဲထီၣ်ကဒီးဝဲတဘျီ, တကတီၢ်ဃီပယီၤသုး စကခ 8 ခမရ 407 အပှၤခးလီၤကျိဆူ သွၣ်ခိၣ်လိာ်သဝီဃၢၤတဖျၢၣ်အဂ့ၢ်န့ၣ် လီၢ်ကဝီၤတၢ်ကစီၣ်စံးဝဲဒၣ်န့ၣ်လီၤ. မၤကဒီးဖဲလါအီကူး 12 သီ 2021 နံၣ် နၣ်ရံၣ် 10 အမံးနံး 10 အဆၢကတီၢ် ကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ်သုးက့ 5 အပှၤဘၣ်သဂၢၢ်ခးလိာ်အသးဒီးပယီၤသုးမီၤစိရိၤဖဲဘုသိၣ်ကီၢ်ဆၣ် ခီပူၤကရူၢ် ဟီၣ်ကဝီၤပူၤတဘျီ, တနံၤဃီဖဲမုၢ်ဆါခီ 12 နၣ်ရံၣ် 5 မံးနံးအဆၢကတီၢ်န့ၣ် ဘၣ်သဂၢၢ်ခးကဒီးဝဲဖဲခီပူၤတဘျီ, ဒီးဖဲ 12 နၣ်ရံၣ်တီတီန့ၣ် ခးလီၤကဒီးဝဲကျိဖးဒိၣ်လၢနိၣ်လီၤဆူသဝီပူၤ အပူၤခံဖျၢၣ် တပူၤခံဖျၢၣ်, ဒီးခီဖျိလၢပယီၤသုးခးလီၤကျိဖးဒိၣ်လၢသဝီပူၤအဃိန့ၣ် ကမျၢၢ်ထံဖိကီၢ်ဖိသ့ၣ်တဖၣ် ဘၣ်ပျံၤဘၣ်ဖုးတၢ်ဒီးကဲထီၣ်ဝဲဒၣ်တၢ်ဘၣ်ယိၣ်ဘၣ်ဘှီလၢအဝဲသ့ၣ်အဂီၢ်န့ၣ်လီၤ. တနံၤဃီဖဲလါအီကူး 12 သီ 2021 နံၣ် ဟါလီၤခီ 1 နၣ်ရံၣ်အဆၢကတီၢ် ပယီၤသုး စကခ 8 ခမရ 407 အသုးရ့ၣ်ခိၣ် မံၤလၢစီၤမ့ထဲ အပှၤအိၣ်ဖဲကူဆံးဒီး ဝ့ၢ်ဆၣ်ဘၢၣ်စၢၤခးလီၤကျိဖးဒိၣ်လၢ ငါအ့စူၣ်အသဝီပူၤခံထံၣ်, တနံၤဃီဖဲဟါလီၤခီ 5 နၣ်ရံၣ် အမံးနံး 40 အဆၢကတီၢ် သုးတဖုဃီအံၤလၢအအိၣ်ဖဲ ကူဆံးမးထီဘၢၣ်စၢၤ သးမစူၤလိာ် ဒိခးလီၤကဒီးကျိဖးဒိၣ်ဆူထံဘီဖးဒ့သဝီပူၤသၢဖျၢၣ်န့ၣ်လီၤ. လၢခံသီအပူၤ တၢ်ခးလိာ်သးအဖီခိၣ် ပယီၤသုးတကပၤသံဝဲဒၣ်ဃုဂၤ, မ့မ့ၢ်လၢ KNLA ကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ်တကပၤ တၢ်ဘၣ်ဒိဘၣ်ထံးတအိၣ်ဝဲဘၣ်အဂ့ၢ်န့ၣ် KNU မုၢ်တြီၢ်ကီၢ်ရ့ၣ်တၢ်ကစီၣ်စံးဝဲဒၣ်န့ၣ်လီၤ. စးထီၣ်ဖဲလါအီကူး 1 သီ တုၤလီၤလၢ 13 သီ 2021 အနံၣ်အံၤ ပယီၤသုးဒီး BGF သုးတဖၣ် ဟဲနုာ်လီၤဟူးဂဲၤအါထီၣ်ဝဲဒၣ်လၢသုးက့ယဲၢ်မုၢ်တြီၢ်ကီၢ်ရ့ၣ်ဟီၣ်ကဝီၤပူၤ လၢအဘၣ်ဃးဝဲဒၣ်ဒီးသုးဂ့ၢ်ဝီတၢ်ဟူးတၢ်ဂဲၤတကပၤအါထီၣ်ဝဲဒၣ်ကွ့ၢ်ကွ့ၢ်န့ၣ်လီၤ. တၢ်ကစီၣ်လၢပဒုးသ့ၣ်ညါသုလၢတနံၤအံၤ မ့ၢ်ဝဲဒၣ်ပှဲၤအံၤန့ၣ်လီၤ. တၢ်ဘျုးဒိၣ်မးလၢသုဒိကနၣ်ဘၣ်ဝဲဒၣ်ပတၢ်ကစီၣ်အံၤန့ၣ်လီၤ. မ်ပှၤဒိကနၣ်တၢ်ဖိကိးဂၤဒဲး ဘၣ်မုာ်ထီဘိတက့ၢ်. တၢ်ဘျုး.